နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနၤညါယဟံးန့ၢ်တၢ်ကစီၣ်လၢ KIC တၢ်ကစီၣ်တခါ ဘၣ်ဆၣ်တၢ်ကစီၣ်တခါအံၤ အဝဲမၤဝဲဒၣ်လၢပယီၤကျိာ်အဃိန့ၣ်ဒီး ယမၢဝဲဒၣ်အပုၢ်ဒ့တဂၤ မၤစၢၤယၤလၢပှၤကညီကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ် ကီးတရံး အီဘိတဲ ကျဲမုၢ်ခိၣ်တၢ်ဒုးအပူၤ ပယီၤသုးကရူၢ်ပှၤအိၣ်ဒီးလီၢ်လၤတနီၤ လီၤကွံာ်လၢတၢ်ဒုးအဃိ အဝဲသ့ၣ်မၤဆၢက့ၤတၢ်လၢကလံၤကျါတၢ်ဒုး, အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲလါမၤစး 21 သီ 2026, အဝဲန့ၣ်မ့ၢ်ဝဲဒၣ်မုၢ်နံၤမုၢ်သီဒီးတၢ်ကစီၣ်အခိၣ်တီန့ၣ်လီၤ. တၢ်ဒုးတၢ်ယၤသကိးဝဲဒၣ်တၢ်လီၢ်န့ၣ်လၢကီးတရံးလၢအီဘိတဲ ကျဲမုၢ်ခိၣ်န့ၣ်ဒီး တဲဝဲဒၣ်တၢ်ဒုးအဃိန့ၣ် ပယီၤသုးပဲကွံာ်အထၢၣ်ဘၣ်ဒီးအခိၣ်နၢ်တနီၤ လၢတၢ်န့ၣ်အဃိအဝဲသးတမုာ်ဘၣ် တဲဝဲဒၣ်, အဃိန့ၣ် အဝဲဟဲမၤဆၢကဒါက့ၤတၢ်လၢကလံၤကျါန့ၣ်လီၤ. ဒ်သိးလၢယတဲဂ့ၤတံၤဖိသကိးဖိလီၤ တခီညါပယီၤန့ၣ် ဒုးမၤနၢၤတၢ်လၢကလံၤကျါတမံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ ကညီကီၢ်စဲၣ်ကီးတရံး အီဘိတဲ ကျဲမုၢ်တကပၤန့ၣ် ဖဲလါမၤစး 20 သီ အနံၤန့ၣ် KNLA သိၣ်မှံၤပာ်ဖှိၣ်တဖၣ် ဒီးပယီၤသုးကရူၢ်သုးကျိၤတဖၣ် တၢ်ဒုးကဲထီၣ်ဝဲဒၣ် ဒီးတၢ်ဒုးဆူၣ်ဝဲပၢတုၤလၢပယီၤသုးအပှၤအိၣ်ဒီးလီၢ်လၤတနီၤ လီၤကွံာ်ဝဲလၢတၢ်ဒုးပူၤအဃိ သုးကရူၢ်တကပၤ လၢတၢ်မၤဆၢက့ၤတၢ်အဂီၢ်သူဝဲကဘီယူၤဒုးသုး ဟဲတ့ၢ်လီၤမ့ၣ်ပိၢ် 500 ပီ တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ပှၤတၢ်လၢ 500 ပီန့ၣ် ဘၣ်ဒီး ယဆိကမိၣ်သးဘၣ်ဒီးပှ့ၤဖးဘၣ်န့ၣ်, ဟူးထီၣ်ဟူးထီၣ်ပယီၤဟဲတၢလီၤ, ဟူးထီၣ်ဟူးထီၣ်ပယီၤဟဲတ့ၢ်လီၤ, ဘၣ်ဒီးတၢ်ပှ့ၤဖးဘၣ်, ဒီးယဆိကမိၣ်သးမၤတၢ်ဝဲတံၤတံၤဃီ, အဝဲဒုးတၢ်အနံၣ်အလါမ့ၢ်အါဒီးအစ့ကလၢာ်တနံၤ, ဘၣ်ဆၣ်နာ်က့န့ၣ်ဒီး ဘၣ်ခိးကွၢ်လီၤမ့ၢ် အဝဲထံဂုၤကီၢ်ဂၤဆီၣ်ထွဲအိၣ်ယၤ, အဝဲတၢ်တခါန့ၣ် အလီၤဆိကမိၣ်က့ၤ, ကွဲးဝဲဒၣ်ဆူမဲာ်ညါဖဲလါမၤစး 20 သီအနံၤ မုၢ်ဆါခီ 11 နၣ်ရံၣ် 54 မံးနံးအဆၢကတီၢ်န့ၣ် လီၢ်ခၢၣ်သး ကီၢ်ဒိၣ်သုးလီၢ်ခိၣ်သ့ၣ်လၢတီအူကလံၤသုး ဟဲယူၤဝဲဒီးကဘီယူၤဒုးသုး jet fighter ခံဘ့ၣ်, ဟဲယူၤကပာ်ဝဲဝ့ၢ်လၢဘှဲ, ဒီးယူၤဃီၤဝဲဆူကီးတရံး, ဒီးနးကစၢၢ်တူၢ်ကျဲ, ဒီးနးကစၢၢ်တူၢ်ကျဲ လီၢ်လံၤတၢ်လီၢ်, ဒီးတၢ်လီၢ်တၢ်ကျဲတဖၣ်န့ၣ် အကပိာ်ကပၤန့ၣ် အဝဲသ့ၣ်တၢၤလီၤမ့ၣ်ပိၢ်ဖးဒိၣ်တဖၣ်အဂ့ၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သိၣ်မှံၤသုး column 32 ဒုးယၤသုးကျိၤခိၣ် တၢ်ကစီၣ်ဂ့ၢ်ခီၣ်ထံးစံးဝဲန့ၣ်လီၤ. ပယီၤသုးသ့ၣ်တဖၣ်အံၤန့ၣ်ဒီး ဖဲမဟါတနံၤ လါမၤစးအသီ 20 ကဘၣ်ဝဲဒၣ်ဖဲမုၢ်ဘူးကထူၣ်န့ၣ် အသုဝဲယူၤထီၣ်ဝဲဒၣ် လၢအတၢ်လီၢ်တၢ်ကျဲန့ၣ် ဝံၤဘျီန့ၣ်ဒီး ဟဲယူၤကပာ်ကွံာ်ဝဲဒၣ်လူပျဲၢ် ဟဲဃီၤဝဲဒၣ်လၢကီးတရံး, ဒီးဖဲဒီနၤ ကစၢၢ်တူၢ်ရဲၣ် ကျဲလီၢ်လံၤသ့ၣ်တဖၣ်န့ၣ် အဝဲတလ့ၢ်လီၤဝဲဒၣ်မ့ၣ်ပိၢ်ဖဲတၢ်တခွံၣ်တၢ်တခီၣ်န့ၣ် မ့ၢ်ပှဲၤတိၣ်ပှဲၤဖျၢၣ်လဲၣ်ဒုးတဲတဘၣ်ဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါတဲဝဲဒၣ် လၢအဝဲတနံၤတၢ်ဒုးအပူၤန့ၣ် ပယီၤသုး အသုးရ့ၣ်ခိၣ်တဂၤ ဒီးသုးဒ့ခိၣ်တဂၤ လီၤကွံာ်လၢတၢ်ဒုးပူၤလီၤ. အခဲအံၤ ဒုးတမ့ၢ် ဟဲထဲကဘီယူၤတဘ့ၣ်ဧိၤဘၣ်. ဟဲယူၤသတြဲၤဝဲခံဘ့ၣ်, ဒီးယူၤဝ့ၢ်ဝီၤတၢၤလီၤဝဲမ့ၣ်ပိၢ်ဖးဒိၣ် 500 ပီ လီၤတဲာ်ဘၣ်ဖဲ အီဘိတဲတကပၤတဖျၢၣ် မ့ၢ်ပလဲသဝီ ဒီးထံဖိစၢ်သဝီအဘၢၣ်စၢၤခံဖျၢၣ်, ထံဖိစၢ်ဒီးနီၢ်တပှဲအဘၢၣ်စၢၤဖဲ မၠၣ်ပတဲတကပၤတဖျၢၣ်အဃိ မ့ၣ်ပိၢ်ဖးဒိၣ်ဘၣ်တၢ်တ့ၢ်လီၤအီၤခဲလၢာ်လွံၢ်ဖျၢၣ်န့ၣ်လီၤ. အဝဲသ့ၣ်ခးလီၤစ့ၢ်ကီးကျိအဂၤတဖၣ်လၢကဘီယူၤပူၤလီၤန့ၣ် အဝဲသ့ၣ်စံးဝဲန့ၣ်လီၤ. ပှၤ မ့ၣ်ပိၢ်ဖးဒိၣ်န့ၣ်ဒုးလွံၢ်ဖျၢၣ်, တၢ်လီၢ်တတီၤတီၤဒီးတဖျၢၣ်ဖျၢၣ်လီၤ. ဝံၤဘျီန့ၣ်ဒီးအသးတမံဒံးဘၣ် အဝဲခးလီၤဝဲဒၣ်တၢ်ဒီး ကျိလၢကဘီယူၤပူၤန့ၣ် တုၤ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 ကလး မၤဒၣ်ဝဲ ဘၣ်နီတမံၤဘၣ်, တၢ်အတၢ်ဖံးတၢ်မၤအိၣ်အဝဲန့ၣ်လီၤ. အဂၤတအိၣ်ဘၣ်. တၢ်လၢပယီၤန့ၣ် တၢ်အမူဒါအိၣ်လၢကဘၣ်မၤနၢၤအီၣ်ဃိၣ် ကဘၣ်မၤသံမၤဝီပှၤထံဖိကီၢ်ဖိလီၤ. ဝံၤဘျီန့ၣ် ကွဲးဝဲဒၣ် ပယီၤသုးကရူၢ်ပှၤအိၣ်ဒီးလီၢ်လၤ လၢအလီၤကွံာ်ခံဂၤအံၤန့ၣ် မ့ၢ်ဝဲပှၤအိၣ်လၢ ခမရ 545 ဒီး 546 သုးရ့ၣ် လၢအအိၣ်ဒီးပှၤဂံၢ်ဘါလၢအဟဲထီၣ်ဝဲသုးကျိၤ ဆူအီၣ်ဘူၣ်တဲၣ်တကပၤ, ဒီးဖဲအဟဲထီၣ်လၢကျဲအခါ ခံကပၤလၢ တၢ်ဘၣ်သဂၢၢ်တၢ်ဒုးကဲထီၣ် ဒီးလၢတၢ်ဒုးအပူၤန့ၣ် အဝဲသ့ၣ်လီၤကွံာ်ဝဲအဂ့ၢ် တၢ်လူၤဃုသ့ၣ်ညါ ဒီးသ့ၣ်ညါဘၣ်လၢတၢ်ကစီၣ်ဂံၢ်ခီၣ်ထံး လၢအအိၣ်ဘူးဒီး ကၠိၤဒိသုးမုၢ်တဖၣ်အအိၣ်န့ၣ်လီၤ. ဟဲထီၣ်ဝဲဒၣ်ဝံၤဘျီန့ၣ်ဒီး တၢ်ခးလိာ်သး ကဲထီၣ်ဝဲဒၣ်ဒီးအသုးခိၣ်သ့ၣ်တဖၣ်ခံဂၤသၢဂၤ ပလီၤကွံာ်လၢတၢ်ဒုးပူၤသုဘၣ် မၤတဘၣ်ဘၣ် တၢ်နဟဲလၢတၢ်သံအလီၢ်, နတၢ်အိၣ်မူန့ၣ် နမ့ၢ်တဘၣ်သး သံလၢကျိတဝၣ်ဘၣ်န့ၣ် နဘၣ်မၤယံၤဒီးကျိတဝၣ်အလီၢ်, နမ့ၢ်ဘၣ်သးသံလၢကျိတဝၣ်ဒီး နလဲၤမၤဘံဘူသးဒီးတၢ်ဒုးတၢ်ယၤန့ၣ် ဂ့ၤဂ့ၤ နကပာ်ထူဖျိတဘျီလီၤ. အဃိန့ၣ်ဒီးမၤတဘၣ်ဘၣ်, အဝဲသံကွံာ်ဝဲဒၣ်န့ၣ်လီၤ. ဝံၤဘျီကွဲးဝဲဒၣ်ဆူမဲာ်ညါ, ဖဲတၢ်ကတီၢ်စှၤသီအံၤန့ၣ် လၢနဘူသုးကဝီၤတကပၤလၢအမ့ၢ် ခမရ 547, 548, 549 သုးရ့ၣ်တကပၤန့ၣ် ဖၣ်အၣ်သုးတြိၤ 22 ဆှၢထီၣ်ဝဲ, ဆှၢထီၣ်န့ၢ်အဝဲသ့ၣ်လၢသုးတၢ်စုကဝဲၤပီၣ်လီတဖၣ်တပယူာ်ဃီ, ဒီးဟဲထီၣ်ပာ်ဖှိၣ်ဝဲဖဲတဆီဝံၤဒီး ဖဲန့ၣ်တဆီဝံၤ ဒီးကဆှၢထီၣ်ကဒီးဝဲဆူ အီၣ်ဘိၣ်တဲကျဲမုၢ်တကပၤ, ဒီးတၢ်လီၢ်ဖဲနဘူသဝီန့ၣ် ဒ်သိးအဝဲသ့ၣ်ကဆီလီၤအသုးဒီးဆ့ၣ်နီၤဖဲန့ၣ်အဂီၢ် ဟဲထီၣ်ဝဲသုးကျိၤတဖၣ်, ဒီးအိၣ်ရၤလီၤအသးဖဲတၢ်လီၢ်တဖၣ်န့ၣ်အဂ့ၢ်န့ၣ် နဘူသဝီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. လၢအံၤတကပၤသနာ်က့ပှၤ အဝဲ ဟဲဟူးဂဲၤလဲၤလူလီၤ, ဟဲဟူးဂဲၤလဲၤလူလီၤ, ဒီးတဲတဘၣ်ဘၣ် တၢ်တခါန့ၣ်ဒုး အဝဲနၤခးခးယၤခးခးလီၤ, တၢ်တဲသကိးတၢ်လၢတၢ်မုာ်တၢ်ခုၣ်နၢ်တပၢၢ်လိာ်သးဧါ, ပမ့ၢ်ဘၣ်ကွၢ်ကဒါက့ၤ ပခိၣ်ပနၢ်လဲၤမၤတ့ၢ်တၢ်မုာ်တၢ်ခုၣ် တဘျီဘျီခံဘျီဘျီ တၢ်အသူတထီၣ်တၢ်သၣ်ထီၣ် လၢခံဘျီဘၣ်ဒီးတယာ်ဝဲဒၣ်ဘၣ်ယ့ၣ်လီၤ, ခးလဲၤလူၤဝံၤလီၤ. ကဲ ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ နဘူသဝီကဝီၤသုးကရူၢ်တဖၣ်ဆီလီၤဝဲတၢ်သမံသမိးအလီၢ် လၢကၠိၤဒိကျဲ ဒီးလၢပှဲၤကျဲမုၢ်ခိၣ် ဒီးသိလ့ၣ်ဖးဒိၣ်လၢအတီၢ်ဝဲယိၤအပနံာ်တၢ်ဖိတၢ်လံၤ လၢအခီဂာ်ဝဲတၢ်လီၢ်ဖဲန့ၣ်သ့ၣ်တဖၣ် သိလ့ၣ်လၢအဃ့လ့ထီၣ်လ့လၢာ် လၢထိၣ်ကီးကိ ဆူရၤမတံ ဒီးသိလ့ၣ်လၢအကက့ၤလီၤဆူ ဝ့ၢ်ဖၣ်အၣ်တဖၣ်န့ၣ် အဝဲသ့ၣ်သမံသမိး ဒီးဃ့အီၣ်ကျိၣ်စ့အိၣ်ဝဲ, ဃ့အီၣ်ကျိၣ်အီၣ်စ့အိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. မ့မ့ၢ်လၢတၢ်ဟးဃုအီၣ်ကျိၣ်ဃုအီၣ်စ့ တၢ်တရူးအီၣ်ပှၤစ့ တၢ်ဃ့ဆူၣ်ပှၤစ့န့ၣ်ဒုး တၢ်တခါန့ၣ် နတလိၣ်တဲဘၣ် ပယီၤမၤဝဲဒၣ်အမြဲလီၤ. မၤဝဲဒၣ်မဲာ်ဆှးလီၤဆိဘၣ်. ကဲ ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်တနံၤအံၤ လါမၤစး 21 သီ ဟါခီလီၤ 3 နၣ်ရံၣ်ဘျဲၣ်အဆၢကတီၢ်သနာ်က့ လၢကၠီနၤကစၢၢ်တူၢ်ကလံၤထံးမုၢ်ထီၣ်တကပၤ တၢ်လီၢ်လၢအမ့ၢ်ဖလူသဝီတကပၤန့ၣ် ပယီၤသုးကရူၢ်တဖၣ် ဟဲတ့ၢ်လီၤဝဲမ့ၣ်ပိၢ်အိၣ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်လၢသုးဂ့ၢ်ဝီတၢ်ကစီၣ် ဂံၢ်ခီၣ်ထံးဆှၢန့ၢ်ပှၤတၢ်ကစီၣ်အအိၣ်န့ၣ်လီၤ. တၢ်ကစီၣ်န့ၣ် ကွဲးက့ၤဝဲဒၣ်တုၤဖဲန့ၣ်လီၤ. ဒီးတၢ်တခါအံၤဖဲတၢ်တနံၤညါအံၤလၢ အဟဲတ့ၢ်လီၤမ့ၣ်ပိၢ်ဖဲဖလူန့ၣ်ဒုး တၢ်တခါန့ၣ် ယထံၣ်လၢယိၤအဝဲအဟူးဂဲၤ လၢဝ့ၢ်မဲၢ်ဆီးပူၤတဂၤ ဖှိၣ်လီၤဝဲဒၣ်က့ၤနၤ တၢ်မ့ၢ်တၢ်ဃီအဝဲဖှိၣ်လီၤတၢ်ဃီတထီဘၣ်. တၢ်ကတိၤလွံၢ်တိၢ်ယဲၢ်တိၢ်ဘျီန့ၣ် ဟံးန့ၢ်နဟဲတဲနတယာ်ခိၣ်မဲတဘၣ်နၤ မ့ၢ်တၢ်ဂ့ၢ်တၢ်ကျိၤမၤသးကဲကလဲၤဒ်လဲၣ်ခီလဲၣ်တသ့ၣ်ညါဘၣ်. အဃိသတးဒီးလဲၤလိာ်လိာ်သးဒီး KIC ကွဲးဝဲဒၣ်လၢအကတၢၢ်တခါအံၤလီၤ. ကဘၣ်ဝဲဒၣ်ဖဲဟါခီလီၤ 3 နၣ်ရံၣ်တဲဝဲ ဟဲတ့ၢ်လီၤဝဲဒၣ်မ့ၣ်ပိၢ် လၢဖလူတကပၤန့ၣ်လီၤ. ယဆိကမိၣ်သးတၢ်တိာ်ပာ်န့ၣ်ဒုးအိၣ်ကနီၣ်စံၣ်ဖျိးကွံာ်ဝဲဒၣ် ကညီသုးပာ်ဖှိၣ်လၢပၢ တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်လီၤ. ဒီးတၢ်ဂုာ်ကျဲးစၢးန့ၣ်ဒုး ယကနၣ်ဃီၤတပျံၤဝဲဒၣ်တၢ်တမီၢ်လံၤဘၣ်. တမီၢ်လံၤဘၣ် အတၢ်န့ၣ်ဒုး တၢ်ကဲထီၣ်ပာ်ထီတနၢ်ဟူနၢ်ပှ့ၤဘၣ်ယၤနီတမံၤဘၣ်ပျၢ်လဲၣ်နၤ. Okay ယၤဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢထံလီၢ်ကီၢ်ပူၤလၢဘၣ်တၢ်ပာ်ဖျါဝဲဒၣ်လၢ KIC န့ၣ်လီၤ. ကဲ ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.